တူၢ်လိာ်မုာ်နၤလၢ Nebraska ကညီတဝၢန့ၣ်လီၤ. ယၤပှၤကိးယၤလၢဒ့ဒ့, တနံၤအံၤ ယကတဲဘၣ်ဃးဒီး အဝဲဒၣ်ပတၢ်ဃဲပူခိၣ်တီန့ၣ်မ့ၢ်ဝဲဒၣ် တံၤသကိးအသီန့ၣ်လီၤ. ဒီးပဟံးန့ၢ်အီၤဝဲဒၣ်လၢ ကျိာ်တၢ်ရၤလီၤဝဲဒၣ်လံာ်တၢ်မၤအကရူၢ်န့ၣ်လီၤ. တၢ်တဲမုာ်နၢ်ဖဲလၢပတချုးမံအဆၢကတီၢ်န့ၣ်လီၤ. တၢ်စံးဝဲဒၣ်တဘျီန့ၣ် လူစံးန့ၣ် အဝဲဒၣ်ဆ့ၣ်နီၤအိၣ်ဝဲဒၣ်လၢဟံၣ်ဖီခိၣ်ကစုဒုနီၤ, အဆူၣ်သ့ၣ်တဖၣ်န့ၣ် ဝါကဆှီနီၤ, ဒီးအဝဲဆၢထၢၣ်မ့ၢ်ဟးထီၣ်ဟးလီၤန့ၣ် ဟးဝဲဒၣ်ကယီကယီလၢအခီၣ်န့ၣ် မးတသီၣ်နီတစဲးဘၣ်နီၤ. ဒီးတဘျီတခီၣ်န့ၣ်နီၤ အဝဲမံလီၤလိာ်ကွဲဒၣ်လၢမုၢ်အတၢ်ကပီၤအဖီလာ်, ဒီးအဝဲဃ့ၢ်နီၤ, ဒီးတဘျီတခီၣ်န့ၣ် အဝဲဃ့ၢ်ဝဲဒၣ်လၢဟီၣ်ခိၣ်အဖီခိၣ်န့ၣ် စှၤဘျီစ့ၢ်ကီးန့ၣ်လီၤ. ဒီးအဝဲန့ၣ် ထီဘိန့ၣ် လူစံးန့ၣ် အဝဲဒၣ်မၤကဆှီအသးထီဘိနီၤ, အတဘၣ်အၢဘၣ်သီဘၣ်, အဝဲလိာ်ကွဲဒီးအဝဲအမိၢ်မ့ၢ်ဂ့ၤနီၤ, အသကိးအမိၢ်နီၤ, အပၢ်ဒီးဖိသၣ်မုၣ်ဖိန့ၣ် မုာ်ဒိၣ်မးန့ၣ်လီၤ. ဒီးတဘျီတခီၣ်န့ၣ်နီၤ ဖဲဖိသၣ်ပိာ်မုၣ်သးဝံၣ်တၢ်အခါန့ၣ် အဝဲဒၣ်လဲၤမံနီၤဝဲဒၣ်လၢ ဖိသၣ်ပိာ်မုၣ်အဖီ အဝဲဒၣ်အခီၣ်အဖီခိၣ်န့ၣ် မုာ်ဒိၣ်မးနီၤ, အဝဲဒၣ်အိၣ်ဝဲဒၣ်ကစုဒုန့ၣ်မုာ်နီၤ, ဒီးအဝဲဒၣ်တၢ်မၤသီၣ်မၤသဲသ့ၣ်တဖၣ်န့ၣ် စှၤဒိၣ်မးစ့ၢ်ကီးန့ၣ်လီၤ. ဒီးဖဲတနံၤန့ၣ်နီၤ အဝဲဒၣ်ဖိသၣ်ပိာ်မုၣ်အပၢ်န့ၣ် ဟဲက့ၤစိာ်န့ၢ်ဝဲဒၣ်ဖိသၣ်လၢထွံၣ်တဒုနီၤ, ဒီးထွံၣ်ဖိတဒုအံၤန့ၣ်နီၤ အဝဲဒၣ်တၢ်လၢထွံၣ်န့ၣ်နီၤ အဝဲဒၣ်တအိၣ်ဂၢၢ်ဘၣ်, အဝဲဒၣ်ဃ့ၢ်ထီၣ်ဆူတၢ်ဖီခိၣ်တဘျီဘျီ တၢ်ဖီလာ်တဘျီဘျီနီၤ, ဒီးဖဲဖဲန့ၣ် အဝဲဒၣ်ဃ့ၢ်လီၤဝဲဒၣ်ဆူလူစံးအအိၣ်နီၤ, အဃိန့ၣ်ဖဲန့ၣ်န့ၣ် အဝဲဒၣ်လူစံးန့ၣ် ကွၢ်ဝဲဒၣ်ထွံၣ်တဒုန့ၣ် အတၢ်တလိၤအီၤလၢၤဘၣ်. ဒီးခဲခဲန့ၣ်နီၤ ဖိသၣ်နီၤ ဖိသၣ်နီၤ တလိာ်ကွဲဒီးအီၤလၢၤဘၣ်နီၤ, အခီဖျိလၢ အဝဲဒၣ်နီၤ ခီဖျိလၢအဃ့ၢ်အဃိန့ၣ် အဝဲဒၣ်တအဲၣ်ဒိးဝဲဒၣ်လၢ ကဟဲလိာ်ကွဲဒီးဘၣ်နီၤ, အဃိန့ၣ် လူစံးန့ၣ် အသးဒိၣ်ထီၣ်ဒီးအသးန့ၣ်တမုာ်ဘၣ်နီၤ, ခီဖျိလၢဖိသၣ်ဖိန့ၣ်လိာ်ကွဲဝဲဒၣ်ဒီးထွံၣ်ဖိအဃိန့ၣ် အဝဲဒၣ်အသးန့ၣ်တမုာ်ဘၣ်နီၤ, ဒီးအဃိန့ၣ် လူစံးန့ၣ် အသးဘၣ်ဒိဒိၣ်မးန့ၣ်လီၤ. ဒီးပကွၢ်ကဒါထွံၣ်ဖိဆံးဆံးဖိတဒုန့ၣ် ခီဖျိလၢအဝဲဒၣ်တသ့ၣ်ညါတၢ်ဘၣ်အဃိန့ၣ်နီၤ အဝဲဟဲဘူးဝဲဒၣ်ဒီးလူစံး ဒီးအဲၣ်ဒိးလိာ်ကွဲသကိးဝဲဒၣ်ဒီးလူစံးနီၤ, ဒီးအဝဲဒၣ်လူစံးကွၢ်အီၤနီၤ ဘၣ်တၢ်တဲအီၤနီၤ, ဒီးဖဲန့ၣ်နီၤ လူစံးတဲအီၤနီၤ နဆူၣ်န့ၣ်သူခံးနီၤ နဘၣ်အၢ နလၤအၢကတၢၢ်လီၤ တဲဝဲဒၣ်, ဟဲဘူးဒီးယၤလၢယတၢ်လီၢ်တဂ့ၤ တဲဝဲဒၣ်, ဟးကွံာ်နီၤ ယတအဲၣ်ဒိးဘၣ်နီၤ ဟးကွံာ်နီၤ, အဝဲဒၣ်လူစံးန့ၣ် မ်ဟးထီၣ်ဝဲဒၣ်ထွံၣ်ဖိအံၤန့ၣ်လီၤ. ဒီးခီဖျိလၢထွံၣ်န့ၣ် အဝဲဒၣ်တသ့ၣ်ညါတၢ်ဘၣ်အဃိန့ၣ် အဝဲအဲၣ်ဒိးလိာ်ကွဲဒၣ်ဒီးပှၤခဲလၢာ်လၢအအိၣ်လၢဟံၣ်ပူၤသ့ၣ်တဖၣ်န့ၣ် အဲၣ်ဒိးလိာ်ကွဲဒၣ်ပှၤခဲလၢာ်လီၤ. ဒီးဖဲန့ၣ်န့ၣ် သၣ်မံယီၤတဲအီၤလၢနီၤ လူစံးတဲအီၤလၢအလၤအၢဒီးအဘၣ်အၢအဃိန့ၣ်နီၤ အဝဲဒၣ်န့ၣ် အသးတမုာ်ဘၣ်တစဲးဒီး အဝဲအိၣ်ဝဲဒၣ်လၢအဟံၣ်ဒီး အဝဲဒၣ်လိာ်ကွဲဝဲဒၣ်တဒုန့ၣ်လီၤ. ဒီးအဝဲဒၣ်ဃ့ၢ်ဆူ စုစ့မ့ၢ်ဂ့ၤ စုထွဲမ့ၢ်ဂ့ၤ တဘျီတခီၣ်န့ၣ် ဃ့ၢ်ဆူတၢ်ဖီခိၣ် ဒီးတဘျီတခီၣ်န့ၣ် ဃ့ၢ်လီၤဝဲဒၣ်ဆူတၢ်ဖီလာ်နီၤ, ဒီးတၢ်မ့ၢ်ဘှံးအသးန့ၣ် အဝဲဒၣ်မံအိၣ်ဘှံးဝဲဒၣ်န့ၣ်လီၤ. ဒီးလူစံးန့ၣ် ဆိကမိၣ်ထီၣ်တၢ်ဂ့ၢ်လၢထွံၣ်အဖီခိၣ်န့ၣ်လီၤ. ဖဲန့ၣ် လူစံးန့ၣ် အဝဲဒၣ်ဆိကမိၣ်ဒၣ် ဖဲလၢပှၤမ့ၢ်ပှၤတအိၣ်လၢဟံၣ်အခါန့ၣ်နီၤ လူစံးထုးလီၤဝဲဒၣ်တၢ်အီၣ်တနီၤနီၤ, အဝဲထုးလီၤဝဲဒၣ်တၢ်အီၣ်တနီၤဒီး ဆီၣ်ပာ်လီၤဝဲဒၣ်လၢအစ့မ့ၢ်ဂ့ၤ ကွံာ်ဝဲဒၣ်လၢအထွဲမ့ၢ်ဂ့ၤ ဒီးတနီၤန့ၣ် ပာ်လၢတၢ်ဖီခိၣ်ဒီးတနီၤန့ၣ်လၢတၢ်ဖီလာ်နီၤ, တုၤဖဲလၢမိၢ်တဂၤန့ၣ် ဟဲက့ၤ အဝဲထံၣ်ဝဲဒၣ်တၢ်သ့ၣ်တဖၣ်အံၤဒီး ဖဲန့ၣ် မိၢ်တဂၤန့ၣ် အသးဒိၣ်ထီၣ်ဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ် မိၢ်တဲဝဲဒၣ် မတၤလဲၣ်နီၤ ဟဲမၤဘၣ်အၢတၢ် တဲဝဲဒၣ်. ဒီးဖဲန့ၣ် မိၢ်တဂၤကွၢ်တၢ်န့ၣ် ကွၢ်ဝဲဒၣ်လူစံးန့ၣ်နီၤ, ဒီးလူစံးန့ၣ် အဝဲလူစံးန့ၣ် အတၢ်ဆ့ၣ်နီၤအိၣ်ကစုဒုလီၤ. ဒီးအဝဲမိၢ်တဂၤကွၢ်စ့ၢ်ကီးထွံၣ်ဒုန့ၣ် ထွံၣ်တဒုန့ၣ် အဝဲဒၣ်ဃ့ၢ်ထီၣ်ဃ့ၢ်လီၤလိာ်ကွဲနီၤ. ဒီးဖဲန့ၣ် မိၢ်တဂၤန့ၣ် အသးဒိၣ်ထီၣ်တၢ်ဒီး အဝဲဒၣ်တဟ့ၣ်ဒုးအီၣ်ဝဲဒၣ်ထွံၣ် တအဲၣ်ဒိးဝဲဒၣ်လၢထွံၣ်န့ၣ်အိၣ်ဝဲဒၣ်လၢဟံၣ်ပူၤလၢၤဘၣ်နီၤ. ဒီးဖဲန့ၣ် ထွံၣ်န့ၣ်အသးအုးဒီး အဝဲဒၣ်မ့မ့ၢ်လၢလူစံးတခီန့ၣ် အဝဲဒၣ်နံၤထီၣ်ဝဲဒၣ်န့ၣ်လီၤ. ဒီးဘၣ်တနံၤန့ၣ်နီၤ လူစံးဟဲမံနီၤဝဲဒၣ်လၢဟံၣ်အဖီလာ်လၢတၢ်ပျီပူၤနီၤ လၢမုၢ်တၢ်ကပီၤအဖီလာ်န့ၣ်လီၤ. ဖဲန့ၣ်န့ၣ်နီၤ ထွံၣ်ဖးဒိၣ်တဒုန့ၣ်ဟဲနီၤ, ဘၣ်န့ၣ် လူစံးန့ၣ်ထံၣ်ဝဲဒၣ်ထွံၣ်ဖးဒိၣ်တဒုန့ၣ် အဝဲပျံၤတၢ်နီၤ, အဆူၣ်သ့ၣ်တဖၣ်န့ၣ် ဆၢထၢၣ်ဘၣ်မးအသးန့ၣ်လီၤ. ဒီးဖဲန့ၣ်န့ၣ်နီၤ လူစံးကိးပသူထီၣ်ဝဲဒၣ် မၤစၢၤ မၤစၢၤနီၤ. ဒီးဖဲန့ၣ် ထွံၣ်ဖိဆံးန့ၣ် ဟဲဃ့ၢ်နီၤ, ဒီးထံၣ်ဝဲဒၣ်လၢထွံၣ်ဖးဒိၣ်တဒုနီၤ, အဃိန့ၣ် အဝဲဒၣ်အဲၣ်ဒိးလဲၤမၤစၢၤဝဲနီၤ. ဒီးအဝဲသ့ၣ်ညါလီၤသးလၢအနီၢ်ဆံး ဒီးဖဲန့ၣ် အဝဲပျံၤစ့ၢ်ကီးတၢ်လီၤ. ဘၣ်ဆၣ်သနာ်က့န့ၣ်နီၤ အဝဲလဲၤထုးဝဲဒၣ်ထွံၣ်ဖးဒိၣ်အခီၣ်န့ၣ်လီၤ, ထွံၣ်ဖိတဒုန့ၣ်. ဒီးဖဲန့ၣ်န့ၣ်နီၤ လူစံးန့ၣ်လဲၤ အဝဲ လူစံးန့ၣ်လဲၤဆူထွံၣ်အအိၣ်ဒီးအဝဲဒၣ် ဖီၣ်ဝဲဒၣ်ထွံၣ်အခီၣ်ဒီး ဒီးအဝဲဒၣ်ကွၢ်ဘၣ်ဖဲန့ၣ်န့ၣ်နီၤ လူစံးန့ၣ်လဲၤကဒါဝဲဒၣ်လၢထွံၣ်ဖိအအိၣ်ဒီး ကွၢ်ဝဲဒၣ်ထွံၣ်ဖိအခီၣ်ဒ့နီၤ, ကွၢ်ထွဲဒီးမၤကဆှီက့ၤဝဲဒၣ် အဝဲဒၣ်ထွံၣ်ဖိအခီၣ်ဒ့န့ၣ် ဘျီဒ်န့ၣ် မၤကဆှီဝဲဒၣ်ဝံၤဒီးအိၣ်သကိးဝဲဒၣ်ဒီး ကယီကယီဖဲန့ၣ်စ့ၢ်ကီးန့ၣ်လီၤ. ဒီးထွံၣ်နံၤထီၣ်ထီၣ်ဝဲဒၣ်လၢတၢ်ဆါနီၤ, အဝဲဒၣ်ထွံၣ်ဖိန့ၣ်နံၤထီၣ်ဝဲဒၣ်လၢတၢ်ဆါ ဒီးအသးခုစ့ၢ်ကီးဒၣ်လၢ လူစံးန့ၣ် အတၢ်မၤစၢၤကဒါက့ၤအီၤစ့ၢ်ကီးလၢမၤ အဝဲဒၣ်ခီၣ်ပူၤလီၢ်သ့ၣ်တဖၣ်အံၤန့ၣ်လီၤ. ဒီးဖဲန့ၣ်န့ၣ် လူစံးဒီးထွံၣ်န့ၣ် ကဲထီၣ်က့ၤဝဲဒၣ်ပှၤဒီသကိးလံန့ၣ်လီၤ. အန့ၣ်ပတၢ်လၢပျၢၤန့ၣ် ကတၢၢ်ဝဲဒၣ်ဖဲန့ၣ်လီၤ. ပတၢ်ဂ့ၢ်ခိၣ်တီ ပတၢ်လၢပျၢၤအခိၣ်တီန့ၣ်မ့ၢ်ဝဲဒၣ် ထံသကိးအသီန့ၣ်လီၤ. လၢတၢ်လၢပျၢၤပူၤန့ၣ် တၢ်မၤလၢပမၤလိန့ၢ်သ့ၣ်တဖၣ်န့ၣ်မ့ၢ်ဝဲဒၣ် ပသုတအိၣ်ဒီးတၢ်သူၣ်က့သးကါပှၤဂၤသ့ၣ်တဖၣ်န့ၣ်တဂ့ၤ, ဒီးပသုတအိၣ်စ့ၢ်ကီးဒီး ပတၢ်ဒုၣ်ဒွဲၣ်ဝဲဒၣ်ပှၤဂၤသ့ၣ်တဖၣ်န့ၣ်တဂ့ၤ. ပကအိၣ်စ့ၢ်ကီးဒီးတၢ်ရ့လိာ်ဒီးပှၤကိးဂၤဒဲး ပကရ့လိာ်ဘၣ်ထွဲသးသကိးသကိးလၢတၢ်အဲၣ်တၢ်ကွံအပူၤန့ၣ်တက့ၢ်. ပစံးဘျုးဘၣ်က့ၤမိၢ်ပၢ်သရၣ်သမါ ဒီးပှၤကွၢ်တၢ်ဖိသ့ၣ်တဖၣ်ခဲလၢာ်ခဲဆ့, သုမ့ၢ်ထံၣ်ဝဲဒၣ်လၢပတၢ်တဲဖိသ့ၣ်တဖၣ်အံၤနီၤ အဝဲဒၣ်ကဲဘျုးန့ၣ်နီၤ သုကshareစ့ၢ်ကီးန့ၢ်ပှၤ likeစ့ၢ်ကီးန့ၢ်ပှၤ ဟ့ၣ်ဂံၢ်ဟ့ၣ်ဘါပှၤအါအါစ့ၢ်ကီးန့ၣ်တက့ၢ်. ဒီးမ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါသ့ၣ်တဖၣ် ကလီၤဘၣ်လၢသုလိၤကိးဒံနီၢ်ဂၤဒဲး မ့ၢ်စ့ၢ်ကီးဒၣ် ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုး.